တၢ်ဟ့ၣ်တၢ်မၤဘူၣ်မၤတီၢ်, ဒ်သိးပှၤလၢအဟ့ၣ်တၢ်န့ၣ် အိၣ်ဒီးတၢ်ဂံၢ်တၢ်ဘါ, ဒ်သိးပှၤလၢအဟ့ၣ်တၢ်န့ၣ် ခီပညီန့ၣ် အသူၣ်ကမုာ်သးကမုာ်, ခီပညီန့ၣ် တုၤတမ့ၢ်အဟ့ၣ်တၢ်ဒီး ဘၣ်သူၣ်ဟးဂီၤဘၣ်သးဟးဂီၤတဂ့ၤ. အဃိန့ၣ် လံာ်စီဆှံအခီၣ်ထံးတဆၢလၢယကဟ့ၣ်န့ၣ်, ယကဟ့ၣ်န့ၣ် ဝံမၤလကံအဆၢဒိၣ် 3, ဝံမၤလကံအဆၢဒိၣ် 3, အဃိန့ၣ်လၢယကမၤဖုၣ်ဖုၣ်ဖိလီၤ. ဖဲအံၤန့ၣ် ဖဲဆၢဖိ 10 န့ၣ်တဲဒၣ်, ဟဲစိာ်တၢ်ဆံဆဲၣ်ပူတပူခဲလၢာ်ဆူတၢ်အိၣ်တၢ်ပာ်ဖှိၣ်အဟံၣ်ပူၤ, ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်. ယကအိးထီၣ်မူခိၣ်အတၢ်ထူၣ်ဖျိ, ဒီးလူလီၤန့ၢ်သုလၢတၢ်ဆိၣ်ဂ့ၤ တုၤအလီၢ်တတြီဘၣ်. ယတအိးထီၣ်ဘၣ်လဲၣ်န့ၣ်, မၤကွၢ်ယၤလၢတၢ်တမံၤန့ၣ်တက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. နာ်က့န့ၣ် ပမ့ၢ်ဖးဆူညါန့ၣ် အိၣ်အါမးလီၤ. ဘၣ်ဆၣ်သနာ်က့ဒီး ယကတဲလၢယတၢ်ကတိၤလီၤ. ခဲအံၤန့ၣ် ပဝဲဒၣ်လၢအဟဲထီၣ်ဘူၣ်ထီၣ်ဘါလၢဆၢကတီၢ်ခဲအံၤန့ၣ် ပနာ်မတၤလဲၣ်. ယမ့ၢ်သံကွၢ်န့ၣ် ယဆိကမိၣ်လၢပှၤကတဲဝဲဒၣ်လၢ ယနာ်ကစၢ်ယွၤလီၤ. မ့ၢ်ဧါ. ဒ်န့ၣ်တမ့ၢ်ဧါ. ကဲ ဒ်န့ၣ်အသိးစ့ၢ်ကီးလီၤ. ပမ့ၢ်ဟဲဒီး ပှၤလၢအစံၣ်တဲၤတဲလီၤကစၢ်ယွၤအကလုၢ်ကထါတဂၤ မ့ၢ်ကတိၤတၢ်လံအတၢ်ဘၣ်သးဒၣ်ဝဲ, မ့ၢ်တကတိၤဝဲဒ်လံာ်စီဆှံအသိးဘၣ်န့ၣ် ယဆိကမိၣ်လၢ တအါဘျီဘၣ်. လၢခံန့ၣ် ပှၤဟဲဘါယွၤတမုာ်, မ့ၢ်ဧါ. မ့မ့ၢ်တမ့ၢ်လဲၣ်. ပှၤအဲၣ်ဒိးနၢ်ဟူကစၢ်ယွၤအကလုၢ်ကထါတၢတခါ, ပှၤအဲၣ်ဒိးနၢ်ဟူဝဲဒၣ်တီတီလိၤလိၤ, မ့ၢ်ဧါ. လၢတၢ်န့ၣ်အဃိသတးဒီး ကစၢ်ယွၤဃ့ပှၤ ဆံဆဲၣ်ပူတပူဒီးတၢ်မၤဘူၣ်တဖၣ်ဝဲဒၣ်. နမ့ၢ်မၤတၢ်ဆံဆဲၣ်ပူတပူဒီးတၢ်မၤဘူၣ်တဖၣ်န့ၣ် ယကအိးထီၣ်မူခိၣ်တၢ်ထူၣ်ဖျိလဲၣ်, လံာ်စီဆှံတဲဝဲဒၣ်. နမ့ၢ်ဖးဘၣ်တဆီတဆီန့ၣ် ဒီးပှၤကိးကလုာ်ဒဲးန့ၣ် ကကိးသုလၢပှၤဘၣ်ဆိၣ်ဂ့ၤတဲဝဲဒၣ်. နမ့ၢ်ဖးဘၣ်န့ၣ် လၢတၢ်န့ၣ်အဃိသတးဒီး အဝဲအံၤန့ၣ် တမ့ၢ်ပှၤကညီမၤတၢ်အၢၣ်လီၤဘၣ်, ကစၢ်ယွၤမၤတၢ်အၢၣ်လီၤလၢပှၤကညီ. ကစၢ်ယွၤဘၣ်တၢ်လၢ ပှၤကညီကထံၣ်ယွၤအစိကမီၤအဘျုးအဖှိၣ်န့ၣ် အဃိန့ၣ် ယွၤတဲဝဲဒၣ်မၤကွၢ်ယၤဝဲဒၣ်. မ့မ့ၢ်ပှၤကညီန့ၣ် နမ့ၢ်မၤကွၢ်န့ၣ် ဘၣ်သ့ၣ်သ့ၣ်တလၢတပှဲၤဘၣ်မ့ၢ်, မ့မ့ၢ်ကစၢ်ယွၤန့ၣ် နမ့ၢ်မၤဒ်အကလုၢ်ကထါအသိးန့ၣ် တၢ်တလၢတပှဲၤဘၣ်တအိၣ်နီတခါဘၣ်. ကဲ, လၢတၢ်န့ၣ်အဃိဒီးအီလီၤ 5 မိၤၡ့ ဆၢဒိၣ် 28, 28, ဖးဝံသးစူၤ ပှၤလၢဖးပှၤကညီကျိာ်နီၤ, ဖးပှၤကညီကျိာ်တဂၤ ဖးယိၤကျိာ်တဂၤ, 5 မိၤၡ့ ဆၢဒိၣ် 28 အဆၢဖိ 13 တုၤလၢအဆၢဖိ 14, ဝံသးစူၤ ဖးမ့ၢ်ဒိၣ်ကဲဘၣ်သ့ၣ် ယဲယကွၢ်လံာ်, ခီပညီန့ၣ် ဖျါတဂ့ၤဘၣ်အဃိန့ၣ် ယဖးတလီၤတံၢ်ဘၣ်အဃိန့ၣ် ယအဲၣ်ဒိးလၢပှၤဖးလီၤတံၢ်လီၤဆဲးနီၤ, ဝံသးစူၤဖးတဂၤ, မ့ၢ်ဒိကနၣ်ယွၤနကစၢ်အတၢ်မၤလိာ် လၢယမၤလိာ်နၤလၢမုၢ်မဆါတနံၤအံၤ, လၢနကတိၢ်န့ၢ်ဒီးမၤအီၤဒီး, ယွၤကပာ်နၤလၢတၢ်အခိၣ်, ဒီးတမ့ၢ်ဘၣ်တၢ်အမဲၢ်ဘၣ်, ဒီးနကအိၣ်ထဲလၢပှၤဖီခိၣ်, ဒီးနတအိၣ်ဘၣ်လၢပှၤဖီလာ်ဘၣ်. ဒီးနတဘၣ်ဃၣ်ကွံာ်နသးလၢတၢ်ကတိၤ လၢယမၤလိာ်နၤလၢမုၢ်မဆါတနံၤအံၤနီတထံၣ်ဘၣ်. ဆူစုစ့ၣ်မ့ၢ်ဂ့ၤ, ဆူစုထွဲမ့ၢ်ဂ့ၤ, ဒ်သိးနကပိာ်ကစၢ်အဂၤအခံအံၤ, ဒီးမၤအတၢ်ဘၣ်. ကဲ ဝံသးစူၤဖးလၢယိၤကျိာ်တဂၤ, ကဲဖး လံာ် 5 မိၤၡ့ ဆၢဒိၣ် 28 ဆၢဖိ 13 တုၤလၢ 14 လီၤ. ถ้าท่านเชื่อฟังพระบัญญัติของพระเยโฮวาห์พระเจ้าของท่าน ซึ่งข้าพเจ้าบัญชาท่านในวันนี้ และระวังที่จะกระทำตาม พระเจ้าจะทรงกระทำให้ท่านเป็นหัวไม่ใช่หาง กระทำให้สูงขึ้นทางเดียวไม่ใช่ต่ำลง และถ้าท่านไม่หันไปจากถ้อยคำซึ่งข้าพเจ้าบัญชาท่านในวันนี้ และหันไปทางขวาหรือขวามือหรือทางซ้าย จะติดตามและปรนนิบัติพระอื่น အဝဲကစၢ်ယွၤအကလုၢ်ကထါနီၤ, တမ့ၢ်ပှၤကညီတဲဘၣ်. နမ့ၢ်ဒိကနၣ် နမ့ၢ်မၤန့ၣ် နတကဲဘၣ်တၢ်မဲာ်နီတဘျီဘၣ်ဝဲ ကစၢ်ယွၤအကလုၢ်ကထါတဲလီၤ. နကကဲဘၣ်ထဲတၢ်အခိၣ်လီၤ တဲဝဲဒၣ်. တၢ်လၢပှၤဟီၣ်ခိၣ်ဖိအံၤန့ၣ် အဲၣ်ဒိးတဲတၢ်အခိၣ်နၤဧၢ. နကွၢ်ပှၤဃုထၢတၢ်ခိၣ်တၢ်နၢ် ဒ်သိးကကဲဘၣ်တၢ်ခိၣ်တၢ်န့ၣ် ဘၣ်ဆဲး မၤတၢ်တီတီလိၤလိၤ လိၤလိၤဘျၢဘျၢ ဒ်သိးပှၤကမျၢၢ်ပဃုထၢအီၤထံဧါ. တၢ်တီတၢ်လိၤန့ၣ် ပှၤဘၣ်ပှၤတကလုာ်လၢတၢ်ဆီၣ်ထီ လံာ်ပှၤကွဲးလံာ်ကတိၤဒိတဲဝဲန့ၣ်. အဃိန့ၣ် ခဲအံၤန့ၣ် ကစၢ်ယွၤတဲဝဲဒၣ် နမ့ၢ်ဒိကနၣ်မၤန့ၣ် ဒ်ယတဲနၤအသိးန့ၣ် နတကဲဘၣ်အမဲာ်နီတဘျီ နကကဲဘၣ်အခိၣ်လီၤ. ဘၣ်ဆၣ်သနာ်က့ဒီး တၢ်လၢနကဘၣ်ပာ်သူၣ်ပာ်သးန့ၣ် တဲဝဲဒၣ် နတဘၣ်ဃၣ်နသးလၢစုစ့ၣ်ဘၣ်, နတဘၣ်ဃၣ်နသးလၢစုထွဲဘၣ်, ဒီးတဘၣ်ပိာ်ကစၢ်အဂၤတဖၣ်အခံဘၣ်. အခီပညီန့ၣ် မၤထဲကစၢ်လၢအတဲနၤ, မၤထဲကစၢ်လၢနဘါအီၤတဂၤအံၤအတၢ်အိၣ်လီၤ. နာ်ထဲကစၢ်လၢနဘါအီၤခဲအံၤတဂၤအတၢ်အိၣ်လီၤ. တၢ်လၢနဟ့ၣ်န့ၣ် တဘၣ်ဆိကမိၣ်လၢအကဲနတၢ်တဂ့ၤအီၤ. နနီၢ်ကစၢ်ဒၣ်လဲာ်န့ၣ် ခီပညီနတမ့ၢ်နတၢ်ဘၣ်, နမ့ၢ်ယွၤအတၢ်လီၤ. အဃိန့ၣ် တၢ်လၢအိၣ်ဒီးနၤလၢနဟ့ၣ်ဆံးစၢ်ပူတဘိဂ့ၤဂ့ၤ, တၢ်မၤဘူၣ်တဖၣ်ဂ့ၤဂ့ၤန့ၣ် မ့ၢ်ယွၤအတၢ်လၢ နဟ့ၣ်အီၤဒိၣ်ဒိၣ်ဆံးဆံးဖိ, တမ့ၢ်ယွၤဃ့နၤခဲလၢာ်ဒၣ်လဲာ်ဘၣ်. ယွၤဃ့နၤဆံးစၢ်ပူတပူဒီးတၢ်မၤဘူၣ်တဖၣ်လီၤ. နမ့ၢ်ဟ့ၣ်အီၤန့ၣ် နတဘၣ်နးဘၣ်ဖှီၣ်ဘၣ်. နမ့ၢ်ဟ့ၣ်အီၤန့ၣ် နတဘၣ်တူၢ်ဆူၣ်နီတဘျီဘၣ်. နမ့ၢ်ဟ့ၣ်အီၤန့ၣ် နကကဲထီၣ်ပှၤအုၣ်တၢ်လၢပှၤလၢအိၣ်လၢနကိၢ်နဂီၤခဲလၢာ်ကန့ၢ် လၢနမ့ၢ်ပှၤဘၣ်ဆိၣ်ဂ့ၤလၢ အဒိကနၣ်ဒီးမၤယွၤအတၢ်မၤအဃိလီၤ. အဝဲအံၤန့ၣ် ကစၢ်ယွၤန့ၣ် နမ့ၢ်ဒိကနၣ်အကလုၢ် နမ့ၢ်မၤန့ၣ် နတဘၣ်တူၢ်တၢ်မဲာ်ဆှးနီတဘျီ. အဒိခီပညီန့ၣ် ကစၢ်ယွၤအတၢ်ကတိၤန့ၣ်တီတီလီၤ.